လၢကိးဂၤဒဲးနီၤ, က့ၤ live ကဒီးသီဘျီလံနီၤ. ခဲအံၤန့ၣ် သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, တနံၤညါအံၤန့ၣ်နီၤ September 25 သီနီၤ, 2020 နီၤ. ဒီးခဲအံၤန့ၣ်နီၤ ယကတဲပၠးသုပှၤမံၤဟူသၣ်ဖျါတဂၤအဂ့ၢ်နီၤ, ဒီးပှၤမံၤဟူသၣ်ဖျါန့ၣ် အိၣ်ဝဲဒၣ်ကလုာ်ကလုာ်နီၤ, မံၤဟူသၣ်ဖျါလၢအဂ့ၤတနီၤ, မံၤဟူသၣ်ဖျါလၢအအၢတနီၤနီၤ. အဃိသတးန့ၣ် ပကတဲဘၣ်ဃးပှၤမံၤဟူသၣ်ဖျါလၢအအၢမ့ၢ်နီၤ, notorious နီၤ, တၢ်လၢ notorious စံးတၢ်န့ၣ်နီၤ, ပှၤမံၤဟူသၣ်ဖျါလၢအအၢအသီတပၤမ့ၢ်နီၤ, လၢအမ့ၢ်ဝဲဒၣ်နီၤ Pablo Escobar နီၤ. Pablo Escobar န့ၣ် ပှၤလၢအနၢ်ဟူဘၣ်အဂ့ၢ်အိၣ်ပှဲၤဂၤလဲၣ်, ယဆိကမိၣ်နၢ်ဟူဘၣ်အိၣ်နီၤ, ဘၣ်မနုၤဃိလဲၣ် အဝဲန့ၣ် လၢ comment ပူၤန့ၣ်နီၤ, အဝဲန့ၣ် ဒီပုၢ်ဝဲၢ်တဂၤတဲယၤလၢ တဲပၠးဝဲလၢ Pablo Escobar အဂ့ၢ်စ့ၢ်မ့ၢ်နီၤ, အဃိသတးန့ၣ်နီၤ ယဃုသ့ၣ်ညါအဂ့ၢ် ဒီးယတဲပၠးသုဒီးတချုးပတဲဒ်ပှၤတဂၤအဂ့ၢ်န့ၣ်နီၤ, ပကကွၢ်စၢ်ဝဲ အဝဲန့ၣ် အဝဲအဒိၣ်တၢ်လီၤဂာ်မတၤလဲၣ်မ့ၢ်နီၤ, အဒိၣ်တၢ်ကလဲၣ်မ့ၢ်နီၤ, ဘၣ်မနုၤဃိ ပမ့ၢ်တဲပှၤဂ့ၤဒီး ပမ့ၢ်ထံၣ်ကွၢ်မဲာ်သးကဲန့ၣ်နီၤ, ပတယာ်ဘၣ်ကဲမ့ၢ်နီၤ, အဃိသတးန့ၣ် ကပၠးန့ၢ်သုအဂီၤလၢအဝဲန့ၣ် ပပာ်ထီၣ်လၢ internet. Okay, အဝဲအံၤနီၤ, အဝဲအံၤန့ၣ်မ့ၢ်ဝဲဒၣ် Pablo Escobar တၢ်မူၤတၢ်ဘှီးအစီၤပၤနီၤ, လၢအမံၤဟူသၣ်ဖျါအကျါတဂၤနီၤ, ဒီးလၢအပူၤကွံာ်န့ၣ် ပတဲဘၣ်ဃးဝဲဒၣ် အဝဲန့ၣ် တၢ်မူၤတၢ်ဘှီးအစီၤပၤ အဝဲန့ၣ်လၢ မတၤလဲၣ်လၢ ကတဲထီၣ်အမံၤဒီးသးပ့ၤနီၣ်ဂၤဒီးနီၤ, El Chapo, El Chapo အဂ့ၢ်နီၤ, ပတဲဘၣ်ဃးဝဲဒၣ် El Chapo အဂ့ၢ်, El Chapo န့ၣ် အိၣ်ဝဲဒၣ်လၢအဝဲန့ၣ် Mexico ထံကီၢ်က့လီၤ. မ့မ့ၢ်ဒၣ် Pablo Escobar န့ၣ် အဝဲအိၣ်ဝဲဒၣ်လၢအဝဲန့ၣ် Colombia, ပှၤ Colombia နီၤ, ဒီး Colombia န့ၣ် အိၣ်ဖဲလဲၣ်နီၤ, ပကကွၢ်စၢ်ဝဲ Colombia န့ၣ် အအိၣ်ဝဲဒၣ်လၢ အမဲရကၤအဝဲန့ၣ် ကလံၤထံးကီၢ်မိၢ်ပှၢ်မ့ၢ်နီၤ, ဒီးအမဲရကၤကီၢ်မိၢ်ပှၢ်န့ၣ် အိၣ်ခံဘ့ၣ်, ကလံၤစိးတဘ့ၣ် ကလံၤထံးတဘ့ၣ်နီၤ, ဒီးလၢဝဲပအိၣ်န့ၣ် အကဲဝဲဒၣ်လၢ ကလံၤစိးမ့ၢ်နီၤ, ဒီးအဝဲန့ၣ် Pablo Escobar န့ၣ် အဝဲအိၣ်ဝဲဒၣ်လၢအဝဲန့ၣ် Colombia ထံကီၢ်လၢအဝဲဒၣ်လၢအမဲရကၤ အဝဲန့ၣ်ကီၢ်မိၢ်ပှၢ်လၢကလံၤထံးတဘ့ၣ်ဒီး အဝဲ Colombia န့ၣ် အဝဲအိၣ်န့ၣ်နီၤ ကဲဝဲဒၣ်လၢ ကီၢ်မိၢ်ပှၢ်ကလံၤထံးအစိခိၣ်မ့ၢ်နီၤ, အိၣ်ဘူးပတဲဒ်လဲၣ် လဲၤထီၣ်လဲၤလိၤဒီးအဝဲန့ၣ် ကီၢ်အမဲရကၤန့ၣ်ညီတၢ်အဃိသတးန့ၣ်နီၤ, ထံကီၢ်လၢမ့ၢ် Mexico သ့ၣ် Colombia သ့ၣ်နီၤ, အဝဲသ့ၣ်မၤကၤဝဲဒၣ်တၢ်မူၤတၢ်ဘှီးန့ၣ်နီၤ, အဝဲအ customer မ့ၢ်နီၤ, အဝဲကတဲဒ်လဲၣ် အ ဖောက်သည် မ့ၢ်နီၤ, ဖောက်သည် န့ၣ် အိၣ်ဝဲဒၣ်လၢကီၢ်အမဲရကၤမ့ၢ် ပှၤပှ့ၤဝဲဒၣ်တၢ်မူၤတၢ်ဘှီးအတၢ်မ့ၢ်နီၤ, အဃိသတးန့ၣ် အဝဲသ့ၣ်န့ၣ် လၢကီၢ်အမဲရကၤအဂီၢ်န့ၣ် ကဲဝဲဒၣ်ဒုၣ်ဒါမ့ၢ်နီၤ, ဒုၣ်ဒါနီၤ, အမဲရကၤအဝဲန့ၣ် တၢ်မူၤတၢ်ဘှီး အဝဲန့ၣ်တၢ်ကရၢကရိသ့ၣ်မတၤသ့ၣ်န့ၣ်နီၤ, အဝဲသ့ၣ်လူၤဖီၣ်ဝဲဒၣ်ပှၤဒ်န့ၣ်တဖၣ်နီၤ, ဒီးအဝဲန့ၣ်ဟံးဝဲဒၣ်ဂ့ၢ်ဝီနီၤ, ဒီးခဲအံၤပကွၢ်စၢ်ဝဲ Colombia ထံကီၢ်အဝဲန့ၣ် အိၣ်သူၣ်လီၤသးလၢတၢ်လီၢ်ဖဲလဲၣ်တစဲးဖိနီၤ, ဒ်သိးအဝဲန့ၣ် သုဒိကနၣ်ဒီးတၢ်လီၢ်တခါအံၤအိၣ်ဖဲလဲၣ်ဖဲလဲၣ် သုသ့ၣ်ညါကဘၣ်အဂီၢ်နီၤ. ဒီး okay, here it is. အဝဲအံၤနီၤ, အဝဲအံၤန့ၣ် နကထံၣ်ဘၣ်နီၤ, ဟီၣ်ခိၣ်ဒီဘ့ၣ်မ့ၢ်ဧါနီၤ, ဒီးအဝဲအံၤန့ၣ်မ့ၢ်ဒၣ် တၢ်လီၢ်ဝဲအံၤန့ၣ်မ့ၢ်ဒၣ်ကီၢ်အမဲရကၤမ့ၢ်ဧါနီၤ, ဒီးတကုၢ်န့ၣ်မ့ၢ်ဒၣ် Mexico မ့ၢ်ဧါ, ဒီးအဝဲအံၤန့ၣ် Colombia နီၤ, Colombia အိၣ်လၢဖဲ Colombia အဝဲအံၤန့ၣ်နီၤ, အဝဲန့ၣ် တောင်အမေရိကတိုက် မ့ၢ်နီၤ, အဝဲန့ၣ် အမဲရကၤကီၢ်မိၢ်ပှၢ်လၢကလံၤထံးတဘ့ၣ်န့ၣ်မ့ၢ်နီၤ, ဒီးအဝဲအံၤန့ၣ် ဝဲပအိၣ်န့ၣ်လၢကလံၤစိးတဘ့ၣ်နီၤ, အဃိသတးန့ၣ် Colombia န့ၣ် အိၣ်တီတီဖဲအံၤလီၤနီၤ, အိၣ်တီတီဖဲန့ၣ်. Okay, ခဲအံၤန့ၣ် သုသ့ၣ်ညါလံ Colombia အိၣ်ဖဲလဲၣ်, ဒီးသုသ့ၣ်ညါလံအဝဲန့ၣ် Pablo အဝဲန့ၣ် Escobar န့ၣ် ဒိၣ်တၢ်ဒ်လဲၣ်နီၤ, အမံၤသီၣ်သီပှၤညီ Pablo Escobar နီၤ, ဒီးအဝဲန့ၣ် Pablo Escobar န့ၣ်နီၤ, အဝဲမ့ၢ်ဝဲဒၣ်နီၤ Colombia အဝဲန့ၣ် တၢ်မူၤတၢ်ဘှီးအစီၤပၤတဂၤနီၤ, ဒီးအဝဲမ့ၢ်ဝဲဒၣ် ပှၤတဂၤလၢအဝဲန့ၣ် အိၣ်ဒီးပတဲတၢ်လၢ ambition မ့ၢ် ambition န့ၣ် အဲၣ်ဒိးဂုၤထီၣ်ပသီထီၣ်လဲၤထီၣ်လဲၤထီန့ၣ်မ့ၢ်နီၤ, အဃိသတးန့ၣ် တုၤလၢအဝဲန့ၣ် အဝဲသံတစုလီၤနီၤ, ဒီးအဝဲအမံၤဒိၣ်ဒီးမ့ၢ်ဝဲဒၣ်နီၤ drug lord အဝဲန့ၣ်တၢ်မူၤတၢ်ဘှီးစီၤပၤနီၤ, လၢအပၢဝဲဒၣ် Medellin Cartel မ့ၢ်နီၤ, cartel န့ၣ် အကဲဝဲဒၣ်တၢ်မူၤတၢ်ဘှီးအဝဲန့ၣ် အ company န့ၣ် အပိာ်စၢ်မ့ၢ်နီၤ, ပှၤကိးလၢ drug cartel မ့ၢ်နီၤ, တၢ်မူၤတၢ်ဘှီး cartel နီၤ, ဒီး Pablo Escobar န့ၣ် မ့ၢ်မတၤလဲၣ်နီၤ, အမံၤန့ၣ်မ့ၢ်ဒၣ် Pablo Emilio Escobar Gaviria နီၤ, Pablo Emilio Escobar Gaviria ဘၣ်ဆၣ်ဒီးအါတက့ၢ်ပှၤသ့ၣ်ညါလၢ Pablo Escobar နီၤ, ဒီးအဝဲန့ၣ်နီၤ မ့ၢ်ဝဲဒၣ် အဝဲန့ၣ် ပှၤဆါဝဲဒၣ်တၢ်မူၤတၢ်ဘှီးနီၤ, တၢ်မူၤတၢ်ဘှီးလၢအအိၣ်ဝဲဒၣ်လၢ Colombia နီၤ, ဒီးအဝဲ control ဝဲဒၣ်တၢ်မူၤတၢ်ဘှီး 80% လၢအဟဲနုာ်လၢကီၢ်အမဲရကၤနီၤ, အဃိသတးန့ၣ်နီၤ တၢ်လၢတၢ်မူၤတၢ်ဘှီးန့ၣ် ဒုးအိၣ်ထီၣ်တၢ်သဘံၣ်သဘုၣ် ဒုးအိၣ်ထီၣ်တၢ်မၤသံမၤဝီတၢ်ဂံၢ်တၢ်ဘျၣ် အဃိသတးန့ၣ်နီၤ, တၢ်လၢအကဲထီၣ်လၢကီၢ်အမဲရကၤလၢဘၣ်ဃးဒီးတၢ်မူၤတၢ်ဘှီးန့ၣ်နီၤ, ပကတဲတၢ်လဲၣ် လၢကျဲတရံးန့ၣ် ဘၣ်ဃးလၢအဝဲအဃိသ့န့ၣ်မ့ၢ်နီၤ, ပတဲသ့မ့ၢ်နီၤ, ဒီးအဝဲန့ၣ်မ့ၢ်နီၤ အဆါဝဲဒၣ်တၢ်မူၤတၢ်ဘှီနီၤ အဆါဝဲဒၣ်ပံသ့ၣ်ညါဖီသ့ၣ်န့ၣ် အတၢ်ဟဲနုာ်အါမးနီၤ တုၤဒၣ်လဲာ်လၢနီၤ ကီၢ်အမဲရကၤ magazine လၢအမံၤဒိၣ်တၢၢ်လၢအမ့ၢ်ဒၣ် Forbes နီၤ အဝဲန့ၣ်ကွဲးလီၤဝဲဒၣ် အဝဲပာ်ဖျါထီၣ်ဝဲဒၣ်အမံၤလၢနီၤ အမ့ၢ်ဝဲဒၣ်ဟီၣ်ခိၣ်ချၢပှၤကဲဒိၣ်ကတၢၢ်အဂၤ 10 အကျါတဂၤမ့ၢ်နီၤ ကဲဒၣ် billionaire မ့ၢ်နီၤ billionaire နီၤ ဒီး Escobar န့ၣ် အဝဲစးထီၣ်နုာ်လီၤဝဲဒၣ်လၢ cocaine trade မ့ၢ်နီၤ ဘံဝါနီၤ အစးထီၣ်ဆါဝဲဒၣ် မၤကၤဝဲဒၣ်ဘံဝါန့ၣ်နီၤ စးထီၣ်ဝဲဒၣ်လၢ 1970 ဖဲန့ၣ်နီၤ 1970 ဖဲန့ၣ် ဒီးအဝဲမၤသကိးတၢ်ဒီးအဝဲန့ၣ် တၢ်မူၤတၢ်ဘှီကရၢလၢအအိၣ်ဝဲဒၣ်လၢ Medellin ဖဲန့ၣ်နီၤ ဒီးအဝဲဒုးအိၣ်ထီၣ်ဝဲဒၣ် Medellin cartel မ့ၢ် Medellin န့ၣ် အကဲဝဲဒၣ်တၢ်လီၢ်မ့ၢ်နီၤ လၢ Colombia နီၤ ဒီးအဝဲ ပတဲတၢ်လၢ အလီၢ်ခၢၣ်စးအိၣ်ဖဲန့ၣ်မ့ၢ်နီၤ အဃိသတးန့ၣ် ကိးဝဲဒၣ်လၢ Medellin cartel မ့ၢ်နီၤ ဒီးအဝဲန့ၣ်နီၤ အမံၤဒိၣ်ထီၣ်ဝဲဒၣ်လၢဒ်သိး အဝဲဆါတၢ်မူၤတၢ်ဘှီဒီးမၤစၢၤက့ၤဝဲဒၣ်ပှၤဖှီၣ်ဖိယာ်ဖိနီၤ သူၣ်ထီၣ်န့ၢ်ဝဲဒၣ်ဟံၣ်ဃီကၠိသ့ၣ်မတၤသ့ၣ်မ့ၢ်နီၤ အဃိသတးန့ၣ် အဝဲမံၤဒိၣ်ထီၣ်နီၤ ပကကွၢ်စၢ်ဝဲအဝဲအတၢ်အိၣ်မူလၢအခီၣ်ထံးန့ၣ် မၤသးဒ်လဲၣ်နီၤ Escobar န့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢ December 1 သီ 1949 နီၤ အဝဲန့ၣ် December 1 သီ 1949 နီၤ ပှၤအိၣ်ဖျဲၣ် December 1 သီ 1949 အိၣ်ဧါနီၤ ဒီးအဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်လၢ Colombia ဝ့ၢ်တဖျၢၣ်လၢအမံၤမ့ၢ်ဝဲဒၣ်နီၤ Rionegro နီၤ Rionegro လၢအအိၣ်ဝဲဒၣ်လၢ Antioquia နီၤ Antioquia ဖဲန့ၣ်နီၤ ဒီးအဝဲအမိၢ်အပၢ်သ့ၣ်န့ၣ်နီၤ လၢခံန့ၣ်က့ၤအိၣ်က့ၤဝဲဒၣ်လၢ Envigado လၢအဝဲန့ၣ်ဝ့ၢ်အဂၤတဖျၢၣ်မ့ၢ်နီၤ ဒီး Escobar န့ၣ် အဟံၣ်ဖိဃီဖိန့ၣ်မ့ၢ်ဝဲဒၣ် ပှၤပတီၢ်မုၣ်မ့ၢ်နီၤ စံးတၢ်န့ၣ်နီၤ အပၢ်န့ၣ်နီၤ မ့ၢ်ဝဲဒၣ်အဝဲန့ၣ် ပှၤထူစံၣ်ဖိတဂၤမ့ၢ်နီၤ ပှၤထူစံၣ်ဖိတဂၤ ဒီးအမိၢ်န့ၣ်မ့ၢ်ဝဲဒၣ် ကၠိသရၣ်မုၣ်နီၤ အဃိသတးန့ၣ် ပတဲတၢ်လၢပှၤပတီၢ်မုၣ်မ့ၢ်နီၤ ဒီးလၢအဝဲအသးစၢ်လံၤလံၤန့ၣ်နီၤ အဝဲအိၣ်ဒီးအဝဲန့ၣ်တၢ်သးဆူၣ်လၢအဝဲန့ၣ် အဝဲမ့ၢ်ဒိၣ်ထီၣ်န့ၣ်မ့ၢ်နီၤ အဲၣ်ဒိးအိၣ်ဒီးတၢ်စိတၢ်ကမီၤနီၤ အဲၣ်ဒိးဂုၤထီၣ်ပသီထီၣ်နီၤ အိၣ်ဒီးကျိၣ်စ့တၢ်စိကမီၤဒ်န့ၣ်မ့ၢ်နီၤ ဒီး Escobar န့ၣ်နီၤ တဲဝဲဒၣ်အစးထီၣ်ဝဲဒၣ်အတၢ်အိၣ်မူလၢအဝဲန့ၣ် ကျဲလၢအတမ့ၢ်တတီနီၤ အဝဲစးထီၣ်လၢအသးစၢ်လံၤန့ၣ် အဝဲ ဟးဃုာ်ဝဲဒၣ်အဝဲန့ၣ် ဟးဃုာ်တၢ်ဘျးတၢ်မ့ၢ်နီၤ ဒီးဆါဝဲဒၣ်ဒ်သိး လံာ်အုၣ်ကီၤလၢအတူၢ်သ့ၣ်မ့ၢ်နီၤ diplomat လၢအတူၢ်သ့ၣ်မတၤသ့ၣ်နီၤ ဒီးစးထီၣ်န့ၣ် အဃုာ်စ့ၢ်ကီးဝဲဒၣ်သိလ့ၣ်နီၤ တဆီဆီန့ၣ်နီၤ တုၤဝဲဒၣ်လၢနီၤ အဝဲန့ၣ် smuggling business မ့ၢ်နီၤ ဆါဝဲဒၣ်တၢ်မူၤတၢ်ဘှီသ့ၣ်နီၤ အဃိသတးန့ၣ်နီၤ ကျဲလၢအက့ၣ်လၢအခီၣ်ထံးန့ၣ်နီၤ ဒိၣ်ထီၣ်န့ၣ်က့ၣ်လီၤနီၤ အဃိသတးန့ၣ် ပှၤတဲဒၣ်သ့ၣ်တဘိန့ၣ်နီၤ လၢနမ့ၢ်သးလီအဘျၢန့ၣ် နဘၣ်ဘိလိာ်ဘၣ်စၢၤလၢအဖိသၣ်ခါမ့ၢ်ဒိၣ်ထီၣ်န့ၣ် မ့ၢ်က့ၣ်အီၤန့ၣ်က့ၣ်လီၤနီၤ ဒီး Escobar န့ၣ်နီၤ အဝဲစးထီၣ်နုာ်လီၤဝဲဒၣ်လၢတၢ်မူၤတၢ်ဘှီန့ၣ်လၢအဝဲန့ၣ် Marlboro Wars နီၤ Marlboro န့ၣ် အကဲဝဲဒၣ် cigarette တခါလၢပှၤဆါမ့ၢ်နီၤ အဝဲဃုာ်န့ၢ်ဝဲဒၣ် cigarette သ့ၣ်မတၤသ့ၣ်အီၤဒီးဟးဆါဝဲ တဆီဆီတုၤဝဲဒၣ်လၢနီၤ အဝဲဆါဝဲဒၣ် narcotics မ့ၢ်နီၤ narcotics န့ၣ် တၢ်မူၤတၢ်ဘှီအကလုာ်ကလုာ်မ့ၢ်နီၤ ကသံၣ်တၢ်မူၤတၢ်ဘှီအကလုာ်ကလုာ်နီၤ ဒီး Escobar အဝဲန့ၣ် Escobar န့ၣ်နီၤ လၢအဝဲအိၣ်ဝဲဒၣ်ဒီးအဖိခွါ အဖိခွါတဂၤဒီးအဖိမုၣ်တဂၤနီၤ လၢ 1976 န့ၣ်နီၤ Escobar န့ၣ်နီၤ အဝဲဟံးမါလၢအဝဲန့ၣ် Maria Victoria Henao နီၤ ဒီးအမါဖဲန့ၣ်န့ၣ် အသးနံၣ်အိၣ် 15 နံၣ်နီၤ ဒီးအဝဲသ့ၣ်အဖိအိၣ်ဝဲဒၣ်ခံဂၤလၢအမ့ၢ်ဒၣ် Juan Pablo ဒီးအဖိမုၣ်လၢအမ့ၢ်ဒၣ် Manuela နီၤ ခံဂၤနီၤ ဒီးတဲဝဲဒၣ်ခဲအံၤန့ၣ် အဝဲအဖိခွါလၢအမ့ၢ်ဒၣ် Juan Pablo န့ၣ် အကဲဒၣ် motivational speaker မ့ၢ်နီၤ motivational speaker န့ၣ် ပှၤလၢအကတိၤဟ့ၣ်ဂံၢ်ဟ့ၣ်ဘါတၢ်မ့ၢ်နီၤ ပှၤလၢအကတိၤဟ့ၣ်ဂံၢ်ဟ့ၣ်ဘါတၢ် ဒီးအဝဲတကိးအမံၤလၢအပၢ်အဝဲအမံၤဘၣ် အဝဲပတဲတၢ်လဲၣ် အဝဲကိးဝဲဒၣ်မံၤလၢ Sebastian Marroquin နီၤ အဃိသတးန့ၣ် ဘၣ်သ့ၣ်သ့ၣ်နလဲၤသးကွၢ်လၢ YouTube မ့ၢ်နီၤ Sebastian Marroquin န့ၣ် ကဲဝဲဒၣ် Pablo Escobar အဖိခွါမ့ၢ်နီၤ ဒီး အဝဲအဖိခွါနီၢ်ကစၢ်ဒၣ်ဝဲတဲဒၣ်မ့ၢ်နီၤ သးပၢ်န့ၣ်မ့ၢ်နီၤ တမ့ၢ်ဒၣ်ပှၤတဂၤလၢအပျံၤတၢ်ဘၣ်နီၤ နမၤပျံၤအီၤတန့ၢ်ဘၣ်နီၤ တပျံၤတၢ်ဘၣ်နီၤ အဝဲ ဘၣ်ဆၣ်ဒီးအဝဲ နဲၣ်န့ၢ်နၤကျဲလၢအဝဲန့ၣ် အတဖိမံလိာ်သးဒီးအဝဲန့ၣ် ပှၤတဝၢတဖိမံလိာ်သးဒီး ပတဲတၢ်လဲၣ် တၢ်အိၣ်မူလၢပကြၢးအိၣ်မူဘၣ်မ့ၢ်နီၤ ဒီးကျဲဝဲန့ၣ် ကဆှၢနၤလၢအဝဲန့ၣ် တၢ်မၤဟးဂီၤလီၤအံၤ နနီၢ်ကစၢ်သး ဒီးအဝဲန့ၣ် နသူနသ့ၣ်လၤကပီၤသ့ၣ်မတၤသ့ၣ်န့ၣ်နီၤ ကဟးဂီၤခဲလၢာ်ခဲဆ့ဒီး နတၢ်အရ့ဒိၣ်ဒ်နမ့ၢ်တၢ် တၢ်အသိးန့ၣ်မ့ၢ် ပှၤကညီတဂၤအသိးန့ၣ်နီၤ ကဟးဂူာ်ဟးဂီၤနီၤ. အဃိသတးန့ၣ် အဝဲတဲဝဲဒၣ်နီၤ ဝဲတဲဒၣ်အပၢ်န့ၣ်နီၤ မ့ၢ်ပှၤတဂၤလၢအတပျံၤတၢ်ဘၣ်, ဘၣ်ဆၣ်ဒီးမ့ၢ်စ့ၢ်ကီးပှၤတဂၤလၢနီၤ အဆှၢနၤလၢကျဲလၢအဝဲန့ၣ် နတကြၢးအိၣ်မူဘၣ်လၢအဒုးတုၤနၤလၢတၢ်ဟးဂူာ်ဟးဂီၤနီၤ. ဒီးခဲအံၤန့ၣ် ပကတဲဘၣ်ဃးလၢ Medellin Cartel လၢအကဲဝဲဒၣ်အဝဲန့ၣ် Pablo Escobar အဝဲန့ၣ် အတၢ်မုၢ်တၢ်ဘှီ company မ့ၢ်နီၤ. ဒီးအဝဲန့ၣ် စးထီၣ်ဝဲဒၣ်လၢ 1970 ဖဲန့ၣ်န့ၣ်နီၤ တဲဝဲဒၣ်လၢ Colombia ထံကီၢ်န့ၣ် အဝဲစးထီၣ် ဒိၣ်စိဝဲဒၣ်လၢတၢ်ကူၣ်လဲၤမၤကၤဝဲဒၣ် cocaine နီၤ ဘံဝါသ့ၣ်တဖၣ်နီၤ. ဒီးစးထီၣ်ဝဲဒၣ်လၢဖဲဖဲန့ၣ်န့ၣ်နီၤ အဝဲန့ၣ် အခီၣ်ထံးန့ၣ် အဝဲသ့ၣ်ဆါဝဲဒၣ် marijuana နီၤ ညါဖီသ့ၣ်မတၤသ့ၣ်မ့ၢ်နီၤ Pablo Escobar န့ၣ် ဆါဝဲဒၣ်ညါဖီသ့ၣ်မတၤသ့ၣ်နီၤ. ဒီးအဝဲန့ၣ် ဘၣ်ဆၣ်ဒီးနီၤ တဲဝဲဒၣ်လၢဘံဝါန့ၣ်အီၤဒ်န့ၣ် နဆါအီၤန့ၣ်မ့ၢ်နီၤ ပကတဲဒ်လဲၣ် န့ၢ်စ့အါစ့နီၤ ဘျီဒ်န့ၣ်နီၤ ခီဖျိလၢ Colombia အိၣ်တၢ်လီၢ်တၢ်ကျဲန့ၣ် ကဲဒၣ်အိၣ်တၢ်လီၢ်ဘၣ်လၢကကူၣ်လဲၤမၤကၤဝဲဒၣ်ဘံဝါမ့ၢ်နီၤ. ဘၣ်မနုၤဃိလၢအဝဲအိၣ်ဝဲဒၣ်လၢ ကီၢ်မိၢ်ပှၢ်အခိၣ်ထံးလၢအအိၣ်စဲးလိာ်သးဒီးကီၢ်အမဲရကၤနီၤ. အဃိသတးန့ၣ် ကီၢ်အမဲရကၤမ့ၢ်ဝဲဒၣ်ထံကီၢ်ဖးဒိၣ်တဘ့ၣ်လၢဟီၣ်ခိၣ်ချၢ လၢအအိၣ်ဒီးပှၤလၢအကကွဲၢ်လၢအသူဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်နီၤ. အဃိသတးန့ၣ် ကဲဒၣ်စံးဘှါယ့ၢ်ဂ့ၤအလီၢ်မ့ၢ်နီၤ. အဃိသတးန့ၣ်နီၤ အဝဲစးထီၣ်ဝဲဒၣ် ကူၣ်လဲၤမၤကၤဝဲဒၣ် ကူၣ်လဲၤမၤကၤဝဲဒၣ်အဝဲန့ၣ် တၢ်မူၤတၢ်ဘှီးမ့ၢ်နီၤ ဘံဝါလၢအဝဲန့ၣ်ကီၢ်အမဲရကၤမ့ၢ်နီၤ. ဒီးတဆီဆီန့ၣ် အဝဲဆါဝဲဒၣ်တုၤလၢဟီၣ်ခိၣ်ဒီဘ့ၣ်တမံၤထဲလၢကီၢ်အမဲရကၤမ့ၢ်နီၤ. တဲဝဲဒၣ်နီၤ အဝဲစးထီၣ်ဝဲဒၣ်လၢအဝဲန့ၣ် Peru, Bolivia အဝဲပှ့ၤဒၣ်ဘံဝါသ့ၣ်ဖဲန့ၣ်ဒီးရၤလီၤဝဲဒၣ်လၢအဝဲန့ၣ် ထံကီၢ်သကုၤဒီးလၢအကျါန့ၣ် ကီၢ်အမဲရကၤန့ၣ်မ့ၢ်ဝဲဒၣ် ပတဲဒ်လဲၣ် ထံကီၢ်တဘ့ၣ်လၢအအိၣ်ဒီးအဖီၣ်သဲးအါကတၢၢ်မ့ၢ်နီၤ န့ၣ်နီၤ. ဒီး Escobar န့ၣ်နီၤ ဝဲဒၣ်အဝဲနုာ်လီၤဝဲဒၣ်လၢတၢ်ဆါဘံဝါအဝဲန့ၣ် တၢ်ကူၣ်လဲၤမၤကၤန့ၣ် ချ့သဒံနီၤ. ဒီးတုၤလီၤလၢ 1975 န့ၣ်မ့ၢ်နီၤ အဝဲ တၢ်မၤသံဝဲဒၣ် Fabio Restrepo လၢအမ့ၢ်စ့ၢ်ကီးဝဲဒၣ် ပှၤဆါဝဲဒၣ်တၢ်မူၤတၢ်ဘှီးအခိၣ်ဒိၣ်တဂၤလၢအဝဲန့ၣ် ဝ့ၢ် Medellin ဖဲန့ၣ်နီၤ. ဒီးလၢခံန့ၣ် ပှၤတဲဝဲဒၣ်လၢ ပှၤလၢအဟ့ၣ်လီၤတၢ်ကလုၢ်လၢတၢ်ကမၤသံဝဲဒၣ်ပှၤတဂၤန့ၣ် မ့ၢ်ဝဲဒၣ် Pablo Escobar မ့ၢ်နီၤ. ဒီးတၢ်လၢတၢ်မူၤတၢ်ဘှီးသ့ၣ် အဝဲ ပှၤဆါတၢ်မူၤတၢ်ဘှီးသ့ၣ်မၤတၢ်ဒ်လဲၣ်န့ၣ်နီၤ အဝဲသ့ၣ်န့ၣ်နီၤ ကူၣ်သံဝဲဒၣ်ပှၤလၢအဝဲန့ၣ် အကဲဝဲဒၣ်ဒ်သိး အပြိုင်ဘက်မ့ၢ်နီၤ ပှၤလၢအပြၢဒီးအပြိုင်ဘက်ဒ်သိး နဆါတၢ်မူၤတၢ်ဘှီး ယၤဆါတၢ်မူၤတၢ်ဘှီးန့ၣ်နီၤ ဒ်သိးအဝဲသ့ၣ်ဆါဘၣ်ကန့ၢ်အါ ပှၤပှ့ၤလၢအအိၣ်ကအါနီၤ ကန့ၢ်ဘၣ်လီၢ်ကဝီၤလၢအဆါဝဲအါန့ၣ်နီၤ ကူၣ်သံဝဲဒၣ်ပှၤဃၣ်ဃၢၤလၢအဝဲန့ၣ် အဆါတၢ်မူၤတၢ်ဘှီးဒ်သိးသိးဒီးအဝဲသ့ၣ်မ့ၢ်နီၤ. အဃိသတးန့ၣ်နီၤ တုၤလီၤဝဲဒၣ်လၢအဝဲန့ၣ် 1980 ဖဲန့ၣ်န့ၣ်နီၤ တဲဝဲဒၣ် Escobar န့ၣ်နီၤ အဝဲစးထီၣ်ဆါတၢ်မူၤတၢ်ဘှီးလၢ 1970 နုာ်လီၤသီမ့ၢ်ဧါနီၤ ဒီးတုၤလီၤလၢ 1980 ဖဲန့ၣ်န့ၣ်နီၤ တၢ်တဲဝဲဒၣ်လၢအဝဲ အ net worth မ့ၢ်နီၤ စံးတၢ်န့ၣ် အလုၢ်အပှ့ၤအစ့ကျိၣ်စ့တၢ်စုလီၢ်ခီၣ်ခိၣ်အလုၢ်အပှ့ၤန့ၣ် ကအိၣ်ဝဲဒၣ် လီၤလိာ်ဝဲဒၣ်စ့ dollar န့ၣ်နီၤ အကဘီ 30 မ့ၢ်နီၤ 30 billions မ့ၢ်နီၤ 30 billions နီၤ. ဒီးအဝဲန့ၣ်နီၤ ဘၣ်တၢ်ယဲၢ်ထီၣ်အမံၤလၢအဝဲန့ၣ် ကီၢ်အမဲရကၤ magazine အမံၤဒိၣ်လၢအမ့ၢ်ဒၣ် Forbes အပူၤလၢအမ့ၢ်ဒၣ် ဟီၣ်ခိၣ်ချၢပှၤကဲဒိၣ်ကတၢၢ်အကျါန့ၣ် အဂၤ 10 အကျါန့ၣ် အဝဲပၣ်ဃုာ်နီၤ. အဃိသတးန့ၣ် ပှၤကဲဒိၣ်ထီၣ်လၢကျဲကလုာ်ကလုာ်အကျါ ပှၤကဲဒိၣ်ထီၣ်လၢတၢ်မူၤတၢ်ဘှီးစ့ၢ်ကီးနီၤ ချ့ဒိၣ်မးနီၤ. ဘၣ်ဆၣ်ဒီးတၢ်ဟးဂီၤစ့ၢ်ကီးချ့စ့ၢ်ကီးလီၤမ့ၢ်နီၤ. ဒီးလၢဆၢကတီၢ်ဖဲန့ၣ်န့ၣ်နီၤ အဝဲန့ၣ် Escobar န့ၣ် အဝဲ control ဝဲဒၣ်အဝဲန့ၣ် cocaine 80 မျးကယၤလၢဘၣ်တၢ်ဆှၢနုာ်အီၤလၢကီၢ်အမဲရကၤပူၤနီၤ. ဒီးတနံၤတနံၤန့ၣ်နီၤ အဝဲဆှၢနုာ်ဝဲဒၣ် cocaine မ့ၢ်နီၤ ဘံဝါလၢကီၢ်အမဲရကၤပူၤန့ၣ် အါဒိၣ်န့ၢ်ဒံး 15 tons မ့ၢ်နီၤ. ဒီး 1 tons န့ၣ် လီၤလိာ်ဝဲဒၣ်အဝဲန့ၣ် အကံလိန့ၣ် ဘူးထီၣ်လၢအဝဲန့ၣ် ခီနီၤ အဝဲန့ၣ် လီၤလိာ်ဝဲဒၣ် 1 tons န့ၣ် ကဲဝဲဒၣ် 907 ကံလိနီၤ. အဃိသတးန့ၣ် 15 ton န့ၣ် တနံၤတနံၤန့ၣ် အဝဲသ့ၣ်ဆှၢနုာ်ဝဲဒၣ်အဝဲန့ၣ် ပတဲဒ်လဲၣ် cocaine နီၤ ဘံဝါလၢအကံလိလၢအကထိလၢကီၢ်အမဲရကၤပူၤနီၤ, လၢကီၢ်အမဲရကၤပူၤနီၤ. ဒီးအတဲဝဲဒၣ်တနံၤတနံၤန့ၣ် အဆါဝဲဒၣ် တနွံတနွံမ့ၢ်နီၤ, ဆှၢနုာ်ဝဲဒၣ်တၢ်မူၤတၢ်ဘှီးသ့ၣ် တနွံတနွံန့ၣ် ဆါဝဲန့ၣ် န့ၢ်ဝဲဒၣ်စ့ dollar န့ၣ်နီၤ, 420 ကကွဲၢ်မ့ၢ်နီၤ. အဝဲန့ၣ်တနွံနီၤ, တနွံတနွံန့ၣ် န့ၢ်ဝဲဒၣ် 420 ကကွဲၢ်နီၤ. ဒီး Escobar န့ၣ်နီၤ တဲဝဲဒၣ် အစ့အါထီၣ်ဝဲဒၣ်တုၤဒၣ်လဲာ်နီၤ, အဝဲပှ့ၤဝဲဒၣ်ကဘီယူၤလၢကစိာ်ဆှၢဝဲဒၣ်စ့အဂီၢ်နီၤ. ကဘီယူၤလၢကစိာ်ဆှၢစ့နီၤ, တမ့ၢ်ပှၤကညီစိာ်ဆှၢပှၤကညီစိာ်ဆှၢစ့နီၤ. ဒီးအဝဲဒိလီၤအသးဒ်အမံၤဒၣ် Robinhood မ့ၢ်နီၤ. Robinhood န့ၣ် အကဲဝဲဒၣ်လၢပျၢၤကလၤဝါတၢ်စံၣ်စိၤပူၤလၢအဝဲန့ၣ် ပှၤတဂၤလၢအဒုးထီဒါက့ၤဝဲဒၣ်အဝဲန့ၣ် စီၤပၤလၢအပၢတၢ်တတီတလိၤဒီး အဝဲလဲၤဃုဝဲဒၣ် ပှၤလၢအကဲဒိၣ်ကဲပှၢ်သ့ၣ်တဖၣ်လၢအအီၣ်ကဘျံးကီၢ်ဘျၣ်တၢ်တၢ်ဖိတၢ်လံၤဒီး ဟ့ၣ်ဝဲဒၣ်လၢပှၤဖှီၣ်ဖိယာ်ဖိမ့ၢ်နီၤ. တၢ်ဂီၤမူသ့ၣ်အိၣ်လီၤဘၣ်သ့ၣ်သုကထံၣ်ဘၣ်မ့ၢ်နီၤ. အဃိသတးန့ၣ် အဝဲဒိလီၤအသးလၢအဝဲန့ၣ် Robinhood မ့ၢ်နီၤ. Robinhood န့ၣ် အတဆါတၢ်မူၤတၢ်ဘှီးဘၣ်ဒီး အတမၤသံတၢ်ဘၣ်နီၤ. ဘၣ်ဆၣ်ဒီး El Chapo န့ၣ်နီၤ မၤသံမၤဝီတၢ်ဒီဒူၣ်နီၤ. ဒီး El Chapo န့ၣ်နီၤ အဝဲလၢအသးဘီၣ်ဒံးခါန့ၣ်နီၤ အဝဲအဲၣ်ဒိးကဲထီၣ်ဝဲဒၣ် Colombia president နီၤ, တၢ်ပညိၣ်ထီမးနီၤ, အဲၣ်ဒိးကဲထီၣ်ဝဲဒၣ် Colombia အကီၢ်ခိၣ်နီၤ. ဘၣ်ဆၣ်ဒီးနီၤ အဝဲ လၢ 1982 ဖဲန့ၣ်နီၤ တၢ်ဃုထၢထီၣ်ဒ်အမ့ၢ်ဝဲဒၣ် Congress အဝဲန့ၣ် Congress ကရၢဖိတဂၤလၢ Colombia ဖဲန့ၣ်. ဘၣ်ဆၣ်ဒီးလၢခံန့ၣ်မ့ၢ်နီၤ လၢခံန့ၣ် Justice Minister မ့ၢ်နီၤ, ပတဲတၢ်လဲၣ်လၢစံၣ်ညီၣ်ပီတ့ၢ်တဖၣ်န့ၣ် နီၣ်ဟးထီၣ်ကွံာ်အီၤလၢအလီၢ်အလၤမ့ၢ်နီၤ. ဘၣ်မနုၤဃိလဲၣ် အဝဲတၢ်ထူးတၢ်တီၤအါတလၢဒီး အဝဲဘၣ်မ့ၢ်စ့ၢ်ကီးဝဲဒၣ်ပှၤဆါတၢ်မူၤတၢ်ဘှီးတဂၤနီၤ. အဃိသတးန့ၣ် တၢ်နီၣ်ဟးထီၣ်ကွံာ်အီၤနီၤ. ဒီးအဝဲန့ၣ် Pablo Escobar န့ၣ် အမၤသံပှၤပှဲၤဂၤလဲၣ်နီၤ. အဆါတၢ်မူၤတၢ်ဘှီးအမဲာ်ညါ တၢ်အၢတၢ်သီလၢအမၤဝဲနီၤ မၤသံပှၤပှဲၤဂၤလဲၣ်နီၤ. ဒီး Escobar န့ၣ်နီၤ တၢ်တဲဝဲဒၣ်နီၤ လၢအဝဲကၠိန့ၣ်နီၤ အမၤသံပှၤန့ၣ် အိၣ်ဝဲဒၣ်လၢအကထိနီၤ, အကထိနီၤ. ပာ်ဃုာ်ဝဲဒၣ်ဝဲန့ၣ် politician နီၤ, ပှၤဂဲၤထံရူၢ်ကီၢ်သဲးသ့ၣ်တဖၣ်နီၤ. ဒီးထံရူၢ်ကီၢ်သဲးသ့ၣ်န့ၣ် အဝဲသ့ၣ်ထီဒါဝဲဒၣ်ဒ်သိး ကန့ၢ်တၢ်ဖးအဂီၢ်န့ၣ် ထီဒါဝဲဒၣ်ပှၤဆါတၢ်မူၤတၢ်ဘှီးသ့ၣ်မတၤသ့ၣ်ဧါ. အဃိသတးန့ၣ် ကဲဝဲဒုၣ်ဒါမ့ၢ်နီၤ. ဒီး civil servants နီၤ, ပှၤလၢအမၤတၢ်လၢအဝဲန့ၣ် ထံဖိကီၢ်ဖိအဂီၢ်သ့ၣ် journalist ပှၤထၢတၢ်ကစီၣ်သ့ၣ်နီၤ. ဒီးထံဖိကီၢ်ဖိကန့ၣ်သ့ၣ်နီၤ ကမ့ၢ်ပှၤလၢအဆါတၢ်မူၤတၢ်ဘှီး ပှၤလၢအထီဒါကန့ၣ်သ့ၣ် အဝဲမၤသံဝဲနီၤ, မၤသံဝဲဒၣ်နီၤ အဝဲန့ၣ်လၢအကထိညါမ့ၢ်နီၤ. ဒီး အဝဲသ့ၣ်ညါဝဲဒၣ်လၢအဝဲန့ၣ် အဝဲသ့ၣ်ညါဝဲဒၣ်လၢပတဲတၢ်လဲၣ် အဆါဝဲဒၣ်တၢ်မူၤတၢ်ဘှီးဝဲအံၤန့ၣ်နီၤ အကကဲထီၣ်ဝဲဒၣ် president နီၤ, အကကဲထီၣ်ဝဲဒၣ်ကီၢ်ခိၣ်န့ၣ်တညီဘၣ်မ့ၢ်နီၤ. အဃိသတးန့ၣ် အဝဲ ဒ်သိးကမၤလဲၢ်ထီၣ်ဝဲဒၣ်နီၤ အဝဲန့ၣ်အတၢ်မူၤတၢ်ဘှီးတကီၢ်ဂီၢ်န့ၣ် အဝဲမၤသံဝဲဒၣ်ဘၣ်ဒီးဒူၣ်မ့ၢ်နီၤ, မၤသံပှၤဒီဒူၣ်ညါနီၤ. အဃိသတးန့ၣ်နီၤ အမၤသံပှၤအကျါန့ၣ်နီၤ ပာ်ဃုာ်စ့ၢ်ကီးဝဲဒၣ် presidential candidates သၢဂၤနီၤ. Presidential candidate န့ၣ် ဒ်သိးအဝဲန့ၣ် ပှၤလၢ ကနုာ်လီၤဝဲဒၣ်တၢ်ဃုထၢလၢကကဲထီၣ်ကီၢ်ခိၣ်အဂီၢ်မ့ၢ်နီၤ, candidate န့ၣ်နီၤ သၢဂၤ ပာ်ဃုာ်စ့ၢ်ကီးဝဲဒၣ်အဝဲန့ၣ် စံၣ်ညီၣ်ကွီၢ် ဒီးအဝဲန့ၣ်ပၢၤကီၢ်သ့ၣ်မတၤသ့ၣ်နီၤ. အဃိသတးန့ၣ်နီၤ မၤသံတၢ်အါန့ၢ်ဒံးအဂၤလၢအကထိမ့ၢ်နီၤ. ဒီး Escobar န့ၣ်နီၤ ဘၣ်တၢ်ပာ်စ့ၢ်ကီးဒ်အမ့ၢ်ဝဲဒၣ်ပှၤတဂၤလၢ အမၤပိၢ်ဖးထီၣ်ဝဲဒၣ်မ့ၣ်ပိၢ်လၢ Colombia အဝဲန့ၣ်ကဘီယူၤလၢ 1989 ဖဲန့ၣ်လၢ အမၤသံဝဲဒၣ်ပှၤအဂၤ 100 ညါနီၤ, အဂၤ 100 ကဘီယူၤပိၢ်ထီၣ်ပှၤသံအဂၤ 100 နီၤ. ဒီးအဝဲန့ၣ်နီၤ လၢခံန့ၣ်မ့ၢ်နီၤ လၢအဝဲအဃိန့ၣ်မ့ၢ်နီၤ တၢ်သူၣ်အုးသပှီၤကဲထီၣ်အါမးဒီး တၢ်မၤသံမၤဝီသ့ၣ် တၢ်သွံၣ်သ့ၣ်ယွၤလီၤနီၤ. ဒီးအဝဲကူၣ်မၤသံပှၤသ့ၣ်မတၤသ့ၣ်အါမးအဃိသတးန့ၣ်နီၤ တဲဝဲဒၣ်လၢ တၢ်ဆီၣ်ထွဲအီၤန့ၣ်နီၤ စှၤလီၤက့ၤမ့ၢ်နီၤ. လၢပှၤလၢအပူၤကွံာ်လၢအထံၣ်အီၤဒ်အမ့ၢ်ဒၣ်ပှၤလၢအဂ့ၤလၢအမၤစၢၤတၢ်ဒ်န့ၣ်တဖၣ်န့ၣ်နီၤ စှၤလီၤက့ၤနီၤ. ဒီးလၢ 1991 နီၤ လါ June 1991 အပူၤန့ၣ်နီၤ အဝဲဟ့ၣ်လီၤကွံာ်အသးတဘျီလၢအဝဲန့ၣ် Colombia ပဒိၣ်အစုပူၤမ့ၢ်နီၤ လၢအဝဲန့ၣ် President Cesar Gaviria အဝဲန့ၣ်ပၢတၢ်ကၠိနီၤ အဝဲဟ့ၣ်လီၤကွံာ်အသးနီၤ. ဒီးလၢအဝဲန့ၣ် အဝဲဟ့ၣ်လီၤဝဲဒၣ် ပတဲတၢ်လဲၣ် ဒိးဖီၣ်ဝဲအသးယါန့ၣ်မ့ၢ်နီၤ ဒိးဖီၣ်ဝဲဒၣ်အသးယါန့ၣ်န့ၣ်နီၤ အၢၣ်လီၤဝဲဒၣ် အဝဲန့ၣ် ပဒိၣ်န့ၣ် အၢၣ်လီၤဝဲဒၣ်လၢအဝဲကသူၣ်ထီၣ်ဝဲဒၣ်အကစၢ်အဃိာ်ဒီးဝဲ ဒီးအဃိာ်ဝဲန့ၣ်ကိးဝဲဒၣ်မံၤလၢ La Cathedral နီၤ, La Cathedral နီၤ. ဒီးအဃိာ်ဝဲန့ၣ်မ့ၢ်နီၤ ကဲဝဲဒၣ် အတ့ထီၣ်ဝဲန့ၣ်နီၤ လီၤဂာ်ဝဲဒၣ်ဒ်သိး hotel ဖးဒိၣ်တဖျၢၣ်လၢအအိၣ်ဒီးတၢ်ခဲလၢာ်ခဲဆ့လၢနမိၢ်သ့ၣ်သးလီနီၤ. အတဲဒၣ်အိၣ် အဝဲအိၣ်စ့ၢ်ကီးဝဲဒၣ်ဒီး bodyguard လၢအကစၢ်ဃုထၢထီၣ်ဝဲနီၤ, အကစၢ်ဃုထၢထီၣ်ဝဲဒၣ် bodyguard နီၤ လၢအပှၤမၤတၢ်ဖိအကျါ, ဒီးလၢဃိာ်တဖျၢၣ်အပူၤန့ၣ် အိၣ်ဝဲဒၣ်ဒီး casino နီၤ, အိၣ်ဝဲဒၣ် spa ဒ်သိးပှၤလုၢ်ထံ ပှၤမၤ စုမ့ၣ်ခီၣ်မ့ၣ် ပှၤမၤ ကဆှဲကဆှီတၢ်ဒ်န့ၣ်ဒီး အိၣ်စ့ၢ်ကီးဝဲဒၣ် night club နီၤ, ဒီးအီသံးအလီၢ် တၢ်န့ၣ် နလဲၤအိၣ်ဃိာ်ပူၤသ့ၣ် အခီပညီအိၣ်ဒၣ်လၢကဲဧါနီၤ. အဃိသတးန့ၣ်နီၤ အဝဲန့ၣ်လၢလါ June 1992 ဖဲန့ၣ်အီၤဒ်န့ၣ်နီၤ အဝဲန့ၣ် ပှၤဘၣ်မူဘၣ်ဒါသ့ၣ်တဖၣ် အဲၣ်ဒိးသုးက့ၤအီၤလၢတၢ်လီၢ်အသီတတီၤလၢ တၢ်သိၣ်တၢ်သီဃံးထီၣ်တစဲးနီၤ. ဖဲန့ၣ်အဝဲဟးစံၣ်ဖျိးဝဲ ဟးစံၣ်ဖျိးဝဲန့ၣ်နီၤ တဲဝဲဒၣ်လၢအဝဲန့ၣ် Colombia အဝဲန့ၣ် ပၢၤကီၢ်မ့ၢ်ဂ့ၤနီၤ သုးမ့ၢ်ဂ့ၤ လူၤဖီၣ်ဝဲန့ၣ်နီၤ လူၤဖီၣ်ဝဲသ့ၣ်န့ၣ်နီၤ တံာ်တာ်ဝဲဒၣ် 16 လါညါနီၤ တံာ်တာ် 16 လါညါနီၤ. ဒီးလၢဖဲန့ၣ်အဆၢကတီၢ်န့ၣ်နီၤ အဝဲ ဖဲလၢတၢ်ဖီၣ်ဃာ်အဆၢကတီၢ်န့ၣ် အဝဲ Madeleine Carter န့ၣ် ဟးဂူာ်ဟးဂီၤမ့ၢ်နီၤ. ပတဲကလဲၣ် တၢ်ပၢဆှၢရဲၣ်ကျဲၤတဂ့ၤလၢၤဘၣ် ခီဖျိလၢအဝဲအိၣ်လၢဃိာ်ပူၤဒီး အဝဲဘၣ်ဃ့ၢ်ခဲခဲအံၤဒီး အဝဲန့ၣ် တဲဝဲဒၣ်အဝဲ အ Carter ဝဲန့ၣ်နီၤ ဟးဂူာ်ဟးဂီၤမ့ၢ်နီၤ. ဒီးအဝဲန့ၣ် Escobar န့ၣ်နီၤ တဲဝဲဒၣ်လၢအဘူၣ်တီၢ်တဂ့ၤဘၣ်မ့ၢ်နီၤ လၢအဝဲန့ၣ် Colombia အဝဲန့ၣ် ဘၣ်မူဘၣ်ဒါနီၤ အဝဲန့ၣ် ပၢၤကီၢ်ဘၣ်မူဘၣ်ဒါဖီၣ်န့ၢ်အီၤနီၤ လၢ December 2 သီ 1993 နီၤ. အဝဲအိၣ်ဖျဲၣ် December 1 သီဘၣ်ယၤမ့ၢ်ဧါနီၤ အဃိသတးန့ၣ် အ birthday ဝံၤတသီဒီး အဝဲန့ၣ်သံလီၤနီၤ. အဝဲန့ၣ်လၢ December 2 သီ 1993 ဖဲန့ၣ်န့ၣ်နီၤ ပှၤလူၤဖီၣ်မ့ၢ်နီၤ ပှၤလူၤဖီၣ်န့ၣ် အဝဲစံၣ်ဝဲဒီးအဝဲန့ၣ် အ bodyguard တဂၤလၢ ဟံၣ်ဃိးခိၣ်န့ၣ်ယါနီၤ စံၣ်ခီဝဲဒၣ်ဟံၣ်ဃိးခိၣ် စံၣ်ပူၤဖျဲးသးအီၤနီၤ. ဒီးအဝဲန့ၣ် ပလံးသ့ၣ်မတၤသ့ၣ်လူၤအီၤဒီး အဝဲန့ၣ်အခး ပှၤခးဘၣ်ဒိဒီးခးသံအီၤမ့ၢ်နီၤ. အဃိသတးန့ၣ် အဝဲသံဝဲဒၣ်နီၤ တၢ်ခးသံအီၤအဝဲဒီးအဝဲန့ၣ် အပျဲၢ်မ့ၢ်နီၤ. ဒီးအဝဲသံဝဲဒၣ်လၢ December 2 သီ 1993 ဖဲန့ၣ်နီၤ. အဃိသတးန့ၣ် Pablo Escobar နီၤ အမံၤဒိၣ်ဒိၣ်မး အစ့အိၣ်ဝဲဒၣ်လၢအကဘီလၢအကဘီနီၤ 30 40 ဧါနီၤ. တၢ်ပာ်ဖျါထီၣ်အမံၤ တၢ်ယၢၤထီၣ်အမံၤဒ်အမ့ၢ်ဒၣ်ဟီၣ်ခိၣ်ချၢပှၤကဲဒိၣ်ကတၢၢ်အဂၤ 10 အကျါတဂၤနီၤ. ဘၣ်ဆၣ်ဒီးအဝဲတၢ်အိၣ်မူဆိကမိၣ်သ့ၣ်န့ၣ် မံန့ၣ်ခိၣ်သးချံတတုၤလီၤဘၣ်နီၤ. အဃိသတးန့ၣ် တဘျီတခီၣ်န့ၣ် တၢ်မၤတခါခါယါနီၤ စ့မ့ၢ်န့ၢ်အါနာ်က့နီၤ မ့ၢ်တကဲထီၣ်ဝဲဒၣ် ပတဲတလဲၣ် တၢ်ဂ့ၤလၢနဂီၢ်ဘၣ်န့ၣ် နမၤတမုာ်စ့ၢ်ဘၣ်မ့ၢ်နီၤ. အဒိဒ်သိး တၢ်ဆါတၢ်မူၤတၢ်ဘှီးသ့ၣ် နဆါတၢ်မူၤတၢ်ဘှီး နစ့န့ၢ်ဒီဒူၣ် ဘၣ်ဆၣ်ဒီးနဘၣ်မံလၢအံၤတပူၤလၢန့ၣ်တပူၤနီၤ ပှၤလူၤဖီၣ်နၤလၢအံၤလၢန့ၣ်နီၤ ဒီးနသံဒၣ်လဲာ် နတသံဘၣ်မုာ်မုာ်ခုၣ်ခုၣ်လၢလီၢ်မံခိၣ်ဘၣ် စံၣ်လၢအံၤလၢန့ၣ်ဒီးပှၤခးသံနၤနီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်နီၤ Pablo Escobar တၢ်အိၣ်မူမ့ၢ်နီၤ လၢအဝဲအစိၤဒီးအဝဲအမံၤဒိၣ်ဒိၣ်မးနီၤ. ဒီး ဆိကမိၣ်လၢအဝဲန့ၣ် အသံဝဲန့ၣ်နီၤ အသံဝဲန့ၣ်နီၤ ပှၤလၢအမၤလၤကပီၤန့ၣ် အိၣ်ဖးအါညါနီၤ. ဒီးတဲဝဲဒၣ်လၢ အဝဲအဟံၣ်ဖိဃီဖိသ့ၣ်တဖၣ်ဒ်န့ၣ်နီၤ ပဒိးပာ်အီၤလၢ protection မ့ၢ်နီၤ တၢ်ဒီသဒၢအဖီလာ်မ့ၢ်နီၤ. ဘၣ်မနုၤဃိလၢအဝဲသံဝံၤဒီး အဒုၣ်ဒါသ့ၣ်မတၤသ့ၣ်လၢအဲၣ်ဒိးကူၣ်မၤသံအဟံၣ်ဖိဃီဖိသ့ၣ်ကအိၣ်မ့ၢ်နီၤ where is the money now? စ့ဒုးလဲၤအိၣ်ဖဲလဲၣ်နီၤ စ့ ယဆိကမိၣ်အစ့အိၣ်ဒီဒူၣ်ဒီထၢ အဝဲန့ၣ် တနီၤနီၤန့ၣ် အဝဲန့ၣ်ဟံၣ်ဖိဃီဖိကမၤန့ၢ် တနီၤနီၤန့ၣ် ပဒိၣ်ကမၤန့ၢ်က့ၤမ့ၢ်နီၤ. ပတဲဝဲဒၣ်လၢအဝဲန့ၣ်ဂီၤပာ်ဒူၣ်န့ၣ် ပှဲၤစ့မ့ၢ်နီၤ အဃိသတးန့ၣ် ဒီးအဝဲသံန့ၣ်နီၤ လၢတၢ်လဲၤခူၣ်လီၤန့ၣ်ယါနီၤ ပှၤလဲၤဝဲဒၣ်အဝဲတၢ်သံအမူန့ၣ် အိၣ်ဝဲဒၣ်ပှဲၤယါ ဆိကမိၣ်စးဝါနီၤ အိၣ်ဝဲဒၣ် 25,000 ဘျဲၣ်ညါနီၤ. အဃိသတးန့ၣ် တစှၤဘၣ်နီၤ 25,000 ဘျဲၣ်ညါနီၤ. ပှၤဝဲပှၤသီတဂၤအံၤလၢအမၤသံတၢ်လၢအကထိတဂၤဒီး အဆါတၢ်မူၤတၢ်ဘှီးလၢမၤဟးဂီၤ ပှၤတၢ်အိၣ်မူအိၣ်ဂဲၤတဂၤအံၤန့ၣ်နီၤ အသံန့ၣ်နီၤ ပှၤလဲၤဝဲန့ၣ် အိၣ်ဝဲဒၣ် 25,000 ဂၤညါနီၤ. ဒီးလၢအဝဲန့ၣ် ပှၤလဲၤကတိၤလီၤတၢ်လၢအဝဲတၢ်သံအကျါန့ၣ်နီၤ တဂၤန့ၣ်တဲဝဲဒၣ်နီၤ အဝဲမ့ၢ်ပှၤတဂၤလၢ အသူၣ်အိၣ်သးအိၣ်တၢ်နီၤ အဝဲသူၣ်ထီၣ်ဝဲဒၣ်ဟံၣ်သ့ၣ်တဖၣ်လၢ ပှၤဖှီၣ်ဖိယာ်ဖိအဂီၢ် ဒီးအဝဲမ့ၢ်ဒၣ်ပှၤတဂၤလၢအကွၢ်ထွဲဒၣ်ပှၤဖှီၣ်ဖိယာ်ဖိနီၤ. ဒီးတုၤလၢခဲခဲအံၤဒၣ်လဲာ်နီၤ အဝဲသံအဝဲန့ၣ်အသွၣ်ခိၣ်န့ၣ်ယါ ပှၤတနီၤနီၤန့ၣ်နီၤ လဲၤဃ့ဘါထုကဖၣ် လဲၤဘူၣ်ထီၣ်ဘါထီၣ် ဒ်သိးအလဲၤဘူၣ်ထီၣ်ဘါထီၣ် လဲၤဃ့တၢ်ထုကဖၣ်လၢ Saint ပှၤစီဆှံအအိၣ်အသိးနီၤ. အဃိသတးန့ၣ် အဝဲန့ၣ်တၢ်အိၣ်မူမ့ၢ်နီၤ ပှၤတနီၤနီၤသးဟ့အီၤ ပှၤတနီၤနီၤအဲၣ်အီၤနီၤ. အဝဲန့ၣ်မ့ၢ်ဒၣ် Pablo Escobar တၢ်အိၣ်မူန့ၣ်လီၤ. အဃိသတးန့ၣ် ဆၢမုၢ်လၢ်လၢပှၤလၢအသးလီဒိကနၣ်ဝဲဒၣ် Pablo Escobar အဂ့ၢ်တဖၣ်နီၤ သုက enjoy ဝဲဒၣ်အဝဲန့ၣ် အဝဲန့ၣ် Pablo Escobar အဂ့ၢ်လၢတဲပျးသုဝဲအံၤမ့ၢ်နီၤ. Okay ဒီးခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်ဆူညါတခါလၢအဘၣ်ဃးဝဲဒၣ်လၢကဘီယူၤလီၤတဲာ်ဝဲဒၣ်လၢ Ukraine မ့ၢ်နီၤ. Ukraine အဝဲန့ၣ်သုးကဘီယူၤလီၤတဲာ်အဂ့ၢ်နီၤ. အဃိသတးန့ၣ် သုမ့ၢ်ကွၢ် channel ဆိကတၢၢ်န့ၣ် သးပ့ၤနီၣ် subscribe တဂ့ၤနီၤ. တၢ်ကစီၣ်လၢညါလၢညါ လၢ ဆူညါဆူညါဒီးအဝဲန့ၣ် တၢ်ဂ့ၢ်တၢ်ကျိၤသ့ၣ်မတၤသ့ၣ်လၢဆူညါန့ၣ်နီၤ သုကနၢ်ဟူဘၣ်အဂီၢ်နီၤ subscribe ဘၣ် channel ဟ့ၣ်ယၤ thumbs up ဒီးကွဲးလီၤ comment န့ၣ်တက့ၢ်နီၤ. ဒီးအိၣ်ခိးဒိကနၣ်တၢ်ကစီၣ်ဆူညါနီၤ.